ဂီၤနံၤဟါလၢအဂ့ၤ, ကီၢ်သူလ့ၤဖိမုၣ်ဖိခွါ သုကပှဲၤဂံၢ်ပှဲၤဘါ မၤမုာ်အီၣ်ဝံၤ ကၢပှ့ၤကၢကလံၤ ပူၤဖျဲးတၢ်ခိၣ်ကၠူကနၤအံၤ, ဒီးတၢ်လၢသုတူၢ်န့ၢ်ခီၣ်သ့သ့ၣ်တဖၣ် ထူဒိၣ်ယွၤဒိၣ် ကမၤပူၤဖျဲးလၢ်ဘၣ်သုတဂၤဒီးကိးနီၢ်ဂၤဒဲးတက့ၢ်နီၤ. တနံၤညါအံၤန့ၣ် သးအိၣ်တဲသကိးတၢ်ဒီး ပသုးမုၢ်သံၣ်ဘိ ပပှၤကလုာ်လၢအဂဲၤထံဂဲၤကီၢ် လၢအဆၢန့ၢ်တ့ၢ်သး လၢအပှၤကလုာ်ကအိၣ်ဒီးထံသဘျ့ကီၢ်သဘျ့ ဂဲၤလိာ်တ့ၢ်ဝဲအနံၣ် 70 သ့ၣ်တဖၣ် တဂၤဒီးကိးနီၢ်ဂၤဒဲး ဒ်သုးက့ယဲၢ်ကွဲမုာ်ဘၣ်သု လၢသုကဒိကနၣ်ဘၣ်အတၢ်ပီးတၢ်တဲ အတၢ်ဟ့ၣ်ခီဟ့ၣ်နီၤ အတၢ်ကွၢ်တၢ်ကနၣ်လီၤ. ဒီးမ့ၢ်ကမၣ်မ့ၢ်လီၤတူာ်လီၤတဲာ်လၢ တကဲထီၣ်တၢ်ဂံၢ်တၢ်ဘါဒီးကွၢ်ကပာ်နုာ်လိာ်သးတၢ်ဂံၢ်စၢ်ဘါစၢ်န့ၣ်မ့ၢ် ဒ်သုးက့ယဲၢ်အတၢ်ဃ့ကညးဘၣ်ဆိပာ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါ သရူးသမူသ့ၣ်တဖၣ်လီၤ. ဒီးတနံၤညါအံၤ ယအဲၣ်ဒိးတဲတၢ် လီၤဆီဒၣ်တၢ် KTL, KTL လၢကီၢ်သူလ့ၤအသုးမုၢ်ဒိၣ် ဒီးမ့ၢ်ဆါခီယဟးဒီးယထံၣ်သကိးဒီးလၢယမူဖိတကိးဖိ ပုၢ်ဖိဝဲၢ်ဖိတနီၤတဲကယၤ ဘၣ်ဃး KTL သုးဖိသံၣ်ဖိတနီၤတမ့ၢ်ကိးဂၤဒဲးဘၣ်တနီၤလီၤ. အဃိသတးန့ၣ်ဒီး အဲၣ်ဒိးကဒံအဲၣ်ဒိးကဒါ ခီဖျိလၢတူၢ်ဖှီၣ်တူၢ်ယာ်တန့ၢ်ဘၣ်, တၢ်လၢတၢ်ပှဲၤတအိၣ်ဘၣ်, အဲၣ်ဒိးစံးလၢကဲလၢဝဲကဲဒ်န့ၣ်ကါ. အဃိန့ၣ် ယအဲၣ်ဒိးတဲဘၣ် KTL အသုးမုၢ်သံၣ်ဘိသ့ၣ်တဖၣ်နီၤ. အဝဲတချုးလၢယတဲန့ၣ်ဒီး ယအဲၣ်ဒိးတဲ တနံၤညါအံၤန့ၣ်မ့ၢ်ဝဲဒၣ် လါ September 28 သီ 29 သီမ့ၢ်နီၤ, 29 သီ ဒီး 2024. အဃိသတးန့ၣ်ဒီး ယတဲမ့ၢ်ကသိးကွဲမုာ်ဘၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ဃုာ်ဒီးပှၤ KTL အဖိမုၣ်ဖိခွါသ့ၣ်တဖၣ် ဒီးပှၤမၤသကိးတၢ်သ့ၣ်တဖၣ်ကိးဂၤဒဲး ယအဲၣ်ဒိးတဲကအံၤနီၤ. ဒ်ပတဲမ့ၢ်ကသိး ပဒီပုၢ်ဒီဝဲၢ်တနီၤတဲဒၣ် တၢ်လၢ KTL အသုးမုၢ်သံၣ်ဘိတနီၤန့ၣ် အဝဲအသူၣ်တဂၢၢ်သးတကျၢၤဘၣ်. တနီၤကျါသးအိၣ်က့ၤလၢ DKBA အကျါ, တနီၤကျါအဲၣ်ဒိးက့ၤလၢ KTL, KNLA အကျါ, တနီၤကျါဒီးအဲၣ်ဒိးလဲၤလၢ BGF အကျါ, ဒီး ပကတဲလဲၣ် ကွၢ်ဝဲဒၣ် တူၢ်လိာ်ဝဲ ပတဲလဲၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဃံးတၢ်စ့ၤ တၢ်တလၢတပှဲၤအဃိသတးဒီး အသူၣ်ဒ့ဒီအသးဒ့ဒီလီၤ. နာ်က့ ဒ်သုးက့ယဲၢ်အဲၣ်ဒိးတဲ KTL အသုးမုၢ်သံၣ်ဘိသ့ၣ်တဖၣ် တမ့ၢ်ကိးဂၤဘၣ် တနီၤ တနီၤကျါနီၤ, အပူၤကွံာ်န့ၣ်ဒီး အဲၣ်ဒိးစံၣ်ထီထီစံၣ်လီၤလီၤကန့ၣ်, အဃိသတးန့ၣ်ဒီး သုမ့ၢ်စံၣ်ထီစံၣ်လီၤဒ်န့ၣ်ဒီး ယသ့ၣ်ညါလၢသုတသ့ၣ်ညါ သုပှၤကလုာ်အတၢ်မိၣ်န့ၢ် သုပှၤကလုာ်အတၢ်မိၣ်န့ၢ်သးလီဒီး သုတသ့ၣ်ညါသုဖီတၢၣ်ဘၣ်န့ၣ် ပတဲသ့လီၤ. တၢ်တခါလၢပမၤအီၤ တၢ်လၢပဂဲၤဆၢထၢၣ် လၢပကမၤတၢ်လၢပပှၤဒီကလုာ်ကထူၣ်ဖျဲးအဂီၢ်ဒီး တၢ်တလၢတၢ်တပှဲၤဟါဒီး နမ့ၢ်က့ၤကွၢ်န့ၣ်ဒီး အဘူးကတၢၢ်လၢပကရၢမိၢ်ပှၢ်နာ်က့ဒီး ဂဲၤဝဲနံၣ်ပှဲၤန့ၣ် တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. ဘၣ်ဆၣ်နာ်က့ဒီး ဒိးသန့ၤအသးလၢအထံဖိကီၢ်ဖိ ထံဖိကီၢ်ဖိဒိးသန့ၤသးလၢအီၤဒီး မ့ၢ်ဘၣ်ယူလၢထံဖိကီၢ်ဖိဒီး ယူဝဲထံဖိကီၢ်ဖိ မ့ၢ်ဘၣ်ယူအီၤဒီး ယူ ယူလဲလိာ်လိာ်သး မၤစၢၤလဲလိာ်သးယၤခီယၤခီလီၤ. နာ်က့ဒီးအရ့ဒိၣ်လၢ တၢ်လၢပမၤအခါပကဘၣ်ထံၣ်ကၠိ ပပှၤဒီကလုာ်တၢ်မုၢ်လၢ်တၢ်ကွၢ်ကၠိ အတၢ်မိၣ်န့ၢ်သးလီတခီ, ပမ့ၢ်က့ၤကွၢ်လီၤပနီၢ်ကစၢ်တၢ်မိၣ်န့ၢ်သးလီ ပနီၢ်ကစၢ်တၢ်ဘၣ်ဘျုး နီၢ်ကစၢ်ကအီၣ်ဘၣ်အီဘၣ်ဒီး တၢ်ကအိၣ်ကူအိၣ်လၢလီၤဖဲပနီၢ်ကစၢ်ဒၣ်ဝဲဒီး တမ့ၢ်လၢပတကိးလီၤသးလၢကမၤတၢ်လၢပပှၤဒီကလုာ်တၢ်မိၣ်န့ၢ်သးလီအတၢ်ထူၣ်ဖျဲးအဂီၢ်ဒီး တမ့ၢ်တၢ်ညီဘၣ်ဒီး တမ့ၢ်စ့ၢ်ကီးပကတုၤဘၣ်. ဒီးပပှၤကလုာ်နာ်အီၤန့ၣ် ပပှၤကလုာ်မ့ၢ်နာ်န့ၢ်နာ်က့ပှၤန့ၣ်ဒီး လၢခံကတၢၢ်န့ၣ်ဒီး မ့ၢ်ဒၣ်တၢ်တခါလၢ ပပှၤကလုာ်နာ်န့ၢ်ပှၤတသ့လၢၤဘၣ်. ဒီးအဝဲန့ၣ်အကျဲဖျါဘၣ်စၢၤ အဃိသတးန့ၣ် ပမ့ၢ်သ့ၣ်ညါပတၢ်ပညိၣ် ပတၢ်ကွၢ်စိ ပတၢ်တိာ် ပတၢ်မုၢ်လၢ်ဒ်ဒီး တၢ်ကီတၢ်ခဲဒ်န့ၣ် ပကဘၣ်တိဖျိလီၤ. ဒ်သိးအပူၤကွံာ် ထီဘိပတဲ တၢ်ပှၤမၤအီၣ်မုၢ်မၤအီၣ်ဝဲၤတဂၤန့ၣ် ဘၣ်ကွၢ်ဆၢၣ်မဲာ်တၢ်အါမံၤလီၤ. မၤအီၣ်ပသံဒီနံၣ်ကျၢၤန့ၣ် အဝီတဘၣ်န့ၣ် ဘၣ်ဃုအီၣ်ဒံးဘုလီၤ. အန့ၣ်ဃုအီၣ်ဒံးဘုလီၤ နဟ့ၣ်ဝဲအဆူဧါ, တဟ့ၣ်ဝဲအဆူဘၣ်. တနံၤညါအံၤ တလၢဘၣ်ခဲမုၢ်န့ၣ် ယကမၤအါထီၣ်တကဲး, ယကမၤလဲၤထီၣ်ယခုတကဲး, ဒီးဂုာ်ကျဲးစၢးဝဲလီၤ. ပှၤမၤအီၣ်ဝဲၤဖိတဂၤန့ၣ် ဒ်သိးဟံၣ်ဖိဃီဖိကအီၣ်ဘၣ်အီဘၣ် ကူကူလဲလဲအဂီၢ်န့ၣ်ဒီး တတ့ၢ်ကၢ်လီၤသးဘၣ်. ဒီးဃုကျဲလၢ အက တနံၤညါအံၤတလၢဘၣ်ခဲမုၢ်နံၤကလၢ, တနံၤညါအံၤတဘၣ်ဘၣ်ခဲမုၢ်နံၤကဘၣ်န့ၣ်ဒီး ပှၤမၤဝဲၤဖိတဂၤန့ၣ် တဟ့ၣ်တၢ်ဆူဘၣ်. အဃိသတးန့ၣ်ဒီး ပဝဲနာ်က့ ပမၤတၢ်လၢပပှၤဒီကလုာ်တၢ်မိၣ်န့ၢ်သးလီအဂီၢ်ဒီး တၢ်တကူတလၢပှၤနာ်က့ဒီး ပဘၣ်ဂုာ်ကျဲးစၢးတူၢ်ဆါပသး, တၢ်တူၢ်ဆါအိၣ်မးဒီးတၢ်မၤနၢၤလီၤ. ပမ့ၢ်တတူၢ်ဆါသးဒီး ပမ့ၢ်သးကွၢ်လီၤလၢပနီၢ်ကစၢ်တၢ်ဘၣ်ဘျုးတဂၤဒီး ပမ့ၢ်တကွၢ်လၢပပှၤဒီကလုာ်တၢ်မိၣ်န့ၢ်သးလီဒီး အဝဲန့ၣ်ဒီး ပပှၤကလုာ်ကနာ်န့ၢ်ပှၤမ့ၢ်ဂ့ၤ, ဒီးပှၤဂုၤပှၤဂၤနာ်က့ကနၣ်န့ၣ် ပှၤမ့ၢ်ဂ့ၤတမ့ၢ်တၢ်အညီဘၣ်မး. အဃိန့ၣ်ဒီး ဒ်သိးအပူၤကွံာ်တဲ ဆူၣ်ပိာ်ဆူၣ်လၢအကစၢ် ဆူၣ်မိၢ်ဆူၣ်လၢအကစၢ်လီၤ. တၢ်တခါကဒီး ထံဖိကီၢ်ဖိမၤကီတနီၤ ပကမၤကီတနီၤ ဘၣ်မနုၤလဲၣ် ထံဖိကီၢ်ဖိကဆီၣ်ထွဲပှၤလၢပှဲၤပှဲၤ ဒ်ပတၢ်မိၣ်န့ၢ်သးလီအဃိန့ၣ်ဒီး ပထံဖိကီၢ်ဖိဒီးတမ့ၢ်အိၣ်ဘၣ်လၢထံသဘျ့ကီၢ်သဘျ့ပူၤ ဘၣ်မၤစုဒုၣ်အီၣ်စုဒုၣ် မၤတနံၤအီၣ်တနံၤဒီး မ့ၢ်က့ၤကွၢ်န့ၣ် ဟ့ၣ်ဂံၢ်ဘါဆီၣ်ထွဲမၤစၢၤ တသ့ဖဲတန့ၢ်ဖဲအန့ၣ်န့ၣ် အမၤဝဲဃးဃ့လံ. လိၣ်ဒၣ်ဝဲပဝဲလၢပဖီၣ်လီၤတၢ်စုကဝဲၤလၢပအၢၣ်လီၤသးလၢ ပမၤတၢ်လၢပပှၤဒီကလုာ်အတၢ်သဘျ့အဂီၢ်န့ၣ်ဒီး မ့ၢ်တၢ်အရ့ဒိၣ်ဝဲလီၤ. ပကဘၣ်အိၣ်ဒၣ်ကျၢၤမုၢ်ဆူဒုလီၤ. ပမ့ၢ်က့ၤကွၢ်ဒ်သိး ယလဲၤအိၣ်သကိးယသကိးကတဲယၤတဂၤ တဲဝဲန့ၣ်ဒီး တဲဝဲဒၣ်လၢ KTLA လၢအသုးမုၢ်သံၣ်ဘိတနီၤန့ၣ် သူၣ်ဒ့ဒီသးဒ့ဒီ, တနီၤကျါန့ၣ်တမ့ၢ်လၢ ကမၤတၢ်လၢ တၢ်ထူၣ်ဖျဲးအဂီၢ်ဘၣ်. တနီၤကျါန့ၣ် ပှၤမ့ၢ်ကနၣ်ကွၢ်တၢ်လိညါလၢန့ၣ် မၤဝဲလၢန့ၣ် ဟ့ၣ်ဝဲအဒိဒ်သိး ဆွ့ၣ်အိ ဘိၣ်ဆွ့ၣ်အိဒီး ကိးလီၤသးလၢသုးခိၣ် သုးခိၣ်ဒီး အကတၢၢ်တၢၢ်က့ၤဘီတကးလၢပယံာ်အဲၣ်, ဒီးတၢ်ကျဲန့ၣ်ဒီးအပူၤကွံာ်ဒီး အန့ၣ်ဂၤ စီၤအ့ကလ့ၣ် ပှၤသ့ၣ်တဖၣ်န့ၣ် နမ့ၢ်က့ၤကွၢ်န့ၣ်ဒီး တမ့ၢ်လၢကမၤတၢ်လၢပှၤကလုာ်အဂီၢ် မၤတၢ်လၢနီၢ်ကစၢ်တၢ်ဘၣ်ဘျုးအဂီၢ်ဒီး ပှၤတဂၤလၢမၤတၢ်လၢအနီၢ်ကစၢ်တၢ်ဘၣ်ဘျုးန့ၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် တူၢ်ဝဲတန့ၢ် တူၢ်ဝဲတသ့ဘၣ် ခီဖျိဝဲတန့ၢ်ဘၣ်. ဒီးတကးဒံးဘၣ် မ့ၢ်ညါပှၤသ့ၣ်တဖၣ်န့ၣ်ဒီး ပှၤမ့ၢ်တဲအသုန့ၣ်ဒီး အကနၣ်ဝဲကဘၣ်သုန့ၣ် ပှၤမ့ၢ်ကွဲးသုန့ၣ်ဒီး အနၢ်ကလိသုန့ၣ်လီၤ. ပမ့ၢ်ဒုးနဲၣ်အီၤလၢတၢ်အီၣ်တၢ်အီဒီး ကလဲၤလၢတၢ်အီၣ်တၢ်လီၤ. ပှၤတဂၤလၢကမၤတၢ်လၢပှၤကလုာ်အဂီၢ် တဲာ်တဲာ်ဖျုးဖျုးလၢအပှၤကလုာ်တၢ်မိၣ်န့ၢ်သးလီန့ၣ် မ့ၢ်ဘၣ်အီၣ်အံသၣ်အီၣ်အံသၣ် မ့ၢ်ဘၣ်အီၣ်ကီၢ်ဝံၤအီၣ်ကီၢ်ဝံၤ မ့ၢ်ဘၣ်တူၢ်ဆါ မ့ၢ်ဘၣ်အီၣ်ဘျါန့ၣ်အီၣ်ဘျါလီၤ. ပှၤသ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ်ဒီး အန့ၣ်န့ၣ် ကမ့ၢ်ပှၤလၢအအၢၣ်လီၤသးလၢ ကမၤတၢ်လၢအပှၤဒီကလုာ်ကထူၣ်ဖျဲးအဂီၢ်. ပမ့ၢ်က့ၤကွၢ်က့ၤ ဒ်သိးပတဲမ့ၢ်ကီးန့ၣ် KTLA အသုးမုၢ်သံၣ်ဘိတနီၤန့ၣ် တမ့ၢ်ဒ်န့ၣ်ဘၣ်. တၢ်တကူတလၢဒီးဘျီန့ၣ် ကွၢ်လၢအတၢ်လိၤညါ ပှၤပတဲသုန့ၣ် နာ်သုန့ၣ် ပတဲသုန့ၣ် လဲၤသုန့ၣ်လီၤ. နာ်က့လဲၤသုန့ၣ် သုန့ၣ်ဘၣ်ဆၣ်နာ်က့ဒီး တၢ်လၢပအဲၣ်ဒိးတဲခဲန့ၣ် ပမ့ၢ်က့ၤကွၢ်ပတၢ်ဘၣ်ဘျုး ပနီၢ်ကစၢ်တၢ်ဘၣ်ဘျုးန့ၣ် ပကတုၤဆူဖီတၢၣ်န့ၣ် တမ့ၢ်တၢ်အညီဘၣ်. ပပှၤကလုာ်တၢ်မိၣ်န့ၢ်သးလီစ့ၢ်ကီး ပကိးတဟူဘၣ်. အဃိဒီးပမ့ၢ်က့ၤကွၢ် ပဟံၣ်အဒိသိးအံၣ်စရ့လး, အံၣ်စရ့လးန့ၣ်ကွၢ်လၢအတၢ်ဖံးတၢ်မၤန့ၣ်နီၤ, ထံဂၤကီၢ်ဂၤဝံၢ်ဖးအီၤလၢကလုာ်ကလုာ်ဒီး မ့ၢ်ကွၢ်လၢ ICC, ICJ အမ့ၢ် UN အယူၤတြၤန့ၣ်ဒီး အတၢ်တဲအီၤလၢကျဲဘိဘိ အဝဲတဲတၢ်လၢဒုၣ်ဒါန့ၣ်ဒုၣ်ဒါလီၤ, ပကဘၣ်မၤတုၤအဂ့ၢ်တဲလီၤ. တၢ်လၢပဒုၣ်ပဒါန့ၣ် ပလီၢ်ကီၢ်န့ၣ် တလီၢ်ကီၢ်ပှၤ, ပသးကညီၤန့ၣ် တမ့ၢ်သးကညီၤဘၣ်, ပကဘၣ်မၤလီၤ. ပှၤမ့ၢ်တဲဒ်လဲၣ်ဒ်လဲၣ်န့ၣ် ဂုာ်ကျဲးစၢးဝဲ ဆၢထၢၣ်ဝဲဒၣ် ဂၢၢ်တပၢၢ် ကျၢၤမုၢ်ဆူဒုလီၤ. ဒ်န့ၣ်အသိး ပဝဲနာ်က့ဒီး တၢ်လၢပကမၤပှၤ တၢ်လၢပပှၤဒီကလုာ်အတၢ်ထူၣ်ဖျဲးအဂီၢ်ဒီး အနံၣ် 70 ဘျဲၣ်ဒုဒီး ပမ့ၢ်မၤလီၤကိးယိၤကါယါ ပမ့ၢ်တဲသုန့ၣ် ပနၢ်ယွၤသုန့ၣ်, ပမ့ၢ်တဲသုန့ၣ် ပနၢ်ဘၣ်သုန့ၣ်, ပမ့ၢ်လွဲပှၤသုန့ၣ်ဒီး ပစံၣ်သုန့ၣ် စံၣ်သံလီၤဒီး ပကစၢ်ဂီၤနာ်က့ဒီး လၢခံကတၢၢ်န့ၣ် တကဲဘျုးဘၣ်. ဒီးပမ့ၢ်အိၣ်ဒီးဟံၣ်ဒီးဃီန့ၣ် ပဟံၣ်ဖိဃီဖိနာ်က့ ကထံၣ်ဘၣ်တၢ်ကီတၢ်ခဲလီၤ. တမ့ၢ်လၢအကဘီၣ်လီၤညီလီၤပဟံၣ်ဖိဃီဖိဘၣ်. နာ်က့တၢ်လၢပမၤတခါ ပမ့ၢ်ဆီလီၤသးကျၢၤမုၢ်ဆူဒု မုၢ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ ကီမ့ၢ်ဂ့ၤ ခဲမ့ၢ်ဂ့ၤ သးဝံၤမ့ၢ်ဂ့ၤ လီၤဒိမ့ၢ်ဂ့ၤ ပကဆၢထၢၣ်အီၤလၢပပှၤကလုာ်အတၢ်မိၣ်န့ၢ်သးလီတဲာ်တဲာ်ဖျုးဖျုးဒီး မုၢ်တနံၤဒု ပကသ့ၣ်ညါဘၣ်က့ၤအသံအကၢ် ပကသ့ၣ်ညါဘၣ်က့ၤအလုၢ်အပှ့ၤ ပကသ့ၣ်ညါဘၣ်က့ၤအသူအသၣ်လီၤမး. တၢ်လၢယအဲၣ်ဒိးတဲဝဲဒၣ် KTLA သုးမုၢ်သံၣ်ဘိတနီၤန့ၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယလဲၤမ့ၢ်ကီး ယမူတကိးတကးတဲဘၣ်ယၤ, တဲဘၣ်ယၤအဃိသတးန့ၣ်ဒီး ယတဲယကဟဲက့ၤတဲ လီၤလၢယ YouTube channel ပူၤ, အဃိယအဲၣ်ဒိးတဲ KTLA သုးမုၢ်သံၣ်ဘိတဘၣ်ကွၢ်တၢ်ကန့ၣ်တဂ့ၤ. ပကဘၣ်ထံၣ်ဆိပဖီတၢၣ်, ပကဘၣ်ထံၣ်ဆိပဖီတၢၣ်, ပလီၢ်ကီလၢပကျီဃဲၤအံၤန့ၣ်ဒီး ပကဘၣ် ပနီၢ်ကစၢ်ဒၣ်ဝဲကဘၣ်ဂုာ်ကျဲးစၢးလီၤ. အဃိသတးန့ၣ် ပကဘၣ်ပာ်သူၣ်ပာ်သးသကိး တဂၤဒီးတဂၤလၢ ပတၢ်မၤသကိးနာ်န့ၢ်လိာ်သး, မ့ၢ်အီၣ်ဝံၤဒီးအီၣ်ဝံၤသကိး, မ့ၢ်အီၣ်ဘျါဒီးအီၣ်ဘျါသကိး, မ့ၢ်လဲၤခီဖျိတၢ်ကီတၢ်ခဲလဲၤခီဖျိသကိးန့ၣ် လၢခံကတၢၢ်န့ၣ်ဒီး သုထံဖိကီၢ်ဖိနာ်က့ဒီး ကထံၣ်က့ၤသုတၢ်ဖံးတၢ်မၤ အက့ၢ်အစီတုၤလီၤတီၤလီၤဒီး လၢခံကတၢၢ်န့ၣ်ဒီး သုကန့ၢ်က့ၤတၢ်လၢအကြၢးဒိးန့ၢ်, ဒီးသုကန့ၢ်ဘၣ်တၢ်လၢအကြၢးဒိးန့ၢ် ဒ်သုပှၤကလုာ်အတၢ်ဆၢန့ၢ်တ့ၢ်သးလီၤမး. အန့ၣ် တၢ်လၢယအဲၣ်ဒိးတဲဝဲ KTLA သုးမုၢ်သံၣ်ဘိသ့ၣ်တဖၣ် အဝဲန့ၣ် သုမ့ၢ်တမၤကန့ၣ်ဘၣ်ဒီး ကိးယိၤကါယါ စံၣ်ထီထီစံၣ်လီၤလီၤဒီး အဝဲန့ၣ်ဒ်သိးပှၤသးပှၢ်တဲ မ့ၢ်ဒိၣ်လူၤကၣ်ညၣ်က့ဒီး မ့ၢ်လီၤပံာ်နီၣ်သူမ့ၢ်လီၤ. အဝဲကျဲတဘိမ့ၢ်တၢ်တခါလၢတၢ်သးခုလၢဒုၣ်ဒါအဂီၢ်လီၤ. ဒီးဒုၣ်ဒါန့ၣ်မုၢ်လၢ်ကွၢ်စိဝဲဒၣ်လၢပပှၤကလုာ်န့ၣ် အတၢ်တိာ်တၢ်မုၢ်လၢ်ကအိၣ်ဝဲကန့ၣ် အတၢ်မုၢ်လၢ်ကွၢ်စိမ့ၢ်အိၣ်ကန့ၣ်ဒီး ဒုၣ်ဒါန့ၣ်မၤလီၤဖးအီၤညီ ဒုၣ်ဒါန့ၣ်ဒီးကူၣ်တရံးအီၤညီလီၤ. အဃိပသုတမ့ၢ်တၢ်ဒ်န့ၣ် ပကအိၣ်အီၤဂၢၢ်ဂၢၢ်, တၢ်လၢပမၤတခါ ပကသ့ၣ်ညါအကျိၤအကျဲလီၤတံၢ်လီၤဆဲး, ပကသ့ၣ်ညါပဖီတၢၣ်, ပကသ့ၣ်ညါပပှၤကလုာ်ဖီတၢၣ်, ပပှၤကလုာ်တၢ်မုၢ်န့ၢ်သးလီန့ၣ် တၢ်လၢယအဲၣ်ဒိးတဲဝဲဒၣ် KTLA သုးမုၢ်သံၣ်ဘိတခါ, ဒီးဒ်န့ၣ်အသိး ယတဲဘၣ်စ့ၢ်ကီးတၢ်ဒီး ပခိၣ်ပနၢ် လုၢ်ဒိၣ်ပှ့ၤဒိၣ်လၢညါအမၤတၢ်လၢ တၢ်ဖံးတၢ်မၤလၢ အပှၤကလုာ်တၢ်မၤလီၤ. အဝဲတဲဝဲဒၣ် သးဂဲၤဝဲဒၣ်နံၣ်ပှဲၤနံၣ်လါပှဲၤနံၣ်လီၤ ခဲသးဘၣ်ဃ့အိၣ်ဘှံးလံနီၤ, ဟဲက့ၤအိၣ်ဘှံးအိၣ်သါလံ. အဃိသတးန့ၣ်ဒီး တဲဝဲပကဘၣ်မၤထဲလီၤသု, ပမၤမၤပသးပှၢ်လံဒီး ပတန့ၢ်ဘၣ်တၢ်ဘျုးတၢ်ဖှိၣ်နီတမံၤဒီး ပကွၢ်က့ၤပဖိပလံၤဒီး အီၣ်ဖှီၣ်အီၣ်ယာ်ကူဘံၣ်သီညၣ်, ပမ့ၢ်မၤဟီဒီး ပကစၢ်ဟီဒီးဘၣ်တ့ၢ်လၢတၢ်မဲာ်ညါပုၢ်ဃဲမုၢ်ဝၤကလံၤတၢ်ခါအံၤ ပကၠိဖျါဒီး ပအီၣ်ဝံၤအီၣ်ဘျါ, ဒီးပထံၣ်ဘၣ်လၢပခိၣ်ပနၢ်ဖိလံၤတနီၤဒီးလဲၤဘျ့လဲၤဆှီ ဟးဒီးလံာ်ဟးဒီးကါ ပဝဲဟံၣ်ဖိဃီဖိဒီး ဟဲက့ၤကွၢ်လၢ ဟံၣ်ဖိဃီဖိဒီး ဟုသးမ့ၢ်အိၣ်လိၣ်ဒီးအံသၣ်, အံသၣ်မ့ၢ်အိၣ်လိၣ်ဒီးဟုသး, တၢ်မ့ၢ်တလိၣ်တခါလိၣ်တခါဒီး သးမ့ၢ်က့ၤကွၢ်ဒီး သးဟံၣ်ဖိဃီဖိဒီး ကအိၣ်လၢကၠိလၢကီၢ်ဒီး ကဃ့အီၣ်ကျိၣ်စ့လၢပှၤဒီး ကဲမိၢ်ကဲပၢ်ဒီး နကဟံးလီၤဒီး နမါဒီးကွၢ်အီၤဖိဒီး ညွံညွံဘဲဘဲအၢ, မ်ဖဲန့ၣ်ဒီး အဝဲအိၣ်ဘှံးအိၣ်သါဝဲ ဘျီတဲဒၣ်လၢလီၤ သးက့ၤကွၢ်ဒ်သိး အူနူၣ်တဲဒၣ် ကညီဖိန့ၣ်ဒီး သးအါအါမ့ၢ်ဂ့ၤ အစှၤမ့ၢ်ဂ့ၤ သးတပျံၤအီၤဘၣ်တဲဒၣ်, သးပျံၤအီၤလၢကညီဖိန့ၣ် မုၢ်တနံၤကသ့ၣ်ညါလီၤသးလၢအမ့ၢ်ကညီန့ၣ် သးပျံၤတၢ်ဝဲန့ၣ်ဒိၣ်တ့ၢ်လီၤ. ဒီးယတဲဆၢအီၤလၢဒီး အူနူၣ်တဲတၢ်ကါန့ၣ်ဒီး ပခိၣ်ပနၢ်ဒီးနၢ်ဟူဝဲ, ဒီးတၢ်စံၣ်စိၤတဲစိၤတ့ၢ်အီၤလၢ အဘျီဖးဘျီ ပနၢ်ဟူလၢခိၣ်နၢ်နာ်က့ တဲဝဲလၢနံၣ်ဒိၣ်နံၣ်ထီတဲကလီလီၤ, ပနၢ်ဟူဘၣ်လၢ media ကလီၤ. ဒီးဘၣ်မနုၤဃိ ပခိၣ်ပနၢ်ကျါတသ့ၣ်ညါလီၤသးလၢအမ့ၢ်ပှၤကညီနီတဘျီလဲၣ်, ဒီးပပှၤကလုာ်ကျါတသ့ၣ်ညါလီၤသးလၢမ့ၢ်ပှၤကညီနီတဘျီလဲၣ်. အိၣ်လၢခူလၢဝ့ၢ် မ့ၢ်က့ၤကွၢ်စးထီၣ်လၢဝ့ၢ်တကူၣ်မ့ၢ်ဂ့ၤ, လၢပကိမ့ၢ်ဂ့ၤ, လၢ မါတလ့မ့ၢ်ဂ့ၤ, လၢပျ့မနါမ့ၢ်ဂ့ၤ, ပသံၣ်မညီမၠးမ့ၢ်ဂ့ၤ, အိၣ်ထဲပှၤကညီဖိဒီး ဘၣ်မနုၤဃိလၢ အမ့ၢ်တဲသးကမၣ်လၢပှၤလုၢ်အဂီၢ် ဟဲထီၣ်လၢပပှၤကလုာ်အကျါဘျီ, ဟဲဖီၣ်တၢ်စုကဝဲၤဘျီ တူၢ်ဖှီၣ်တူၢ်ယာ်တန့ၢ်ကဒံကဒါ က့ၤမၤသကိးဒီးဒုၣ်ဒါ ဒုၣ်ဒါကွဲအလွဲအီၤဒီး ဂဲၤဒၣ်ဒုၣ်ဒါထံရူၢ်ကီၢ်သဲး တဂဲၤလၢအစၢ်ဒၣ်ဝဲထံရူၢ်ကီၢ်သဲး, နဂဲၤဒုၣ်ဒါထံရူၢ်ကီၢ်သဲးဒီး နက့ၤဘၣ်ကဒါဒုၣ်ဒါပျံၤန့ၣ်, ဒီးနဘၣ်က့ၤအၢၣ်လီၤထွဲဒုၣ်ဒါတၢ်ကူၣ်ခံန့ၣ်, တၢ် နထံရူၢ်ကီၢ်သဲးဒီး နလီၢ်ကီထံလီၢ်ကီကီၢ် နဘၣ်ဂဲၤနီၢ်ကစၢ်တၢ်ထံရူၢ်ကီၢ်သဲး နီၢ်ကစၢ်တၢ်မုၢ်လၢ်ကွၢ်စိ, ဒီးနဂဲၤကလ့ပှၤဂၤထံရူၢ်ကီၢ်သဲး ပှၤဂၤအတၢ်ပီးတၢ်တဲဘျီဒီး နပိာ်ဝဲပှၤဂၤခံန့ၣ်, အဃိသတးန့ၣ်ဒီး ပမ့ၢ်က့ၤကွၢ်အူနူၣ်တဲဒၣ်န့ၣ်အဘၣ်လီၤ. ကညီဖိဒၣ် ထံကီၢ်လၢပအိၣ်ဖျဲၣ်ဘၣ် အိၣ်တကုၤဖၠးဒီး အိၣ်တကုၤဖၠးဒီး တသ့ၣ်ညါလီၤသးလၢပှၤကညီဒီး ပဝဲပှၤကညီဖိ ပဟးအိၣ်လၢထံဂၤကီၢ်ဂၤအံၤဒီး ပသ့ၣ်ညါလီၤသးလၢပမ့ၢ်ကညီ, ဒီးတၢ်လၢအတတီတတၢ်တဘၣ်သ့ဒီး ပက့ၤကွၢ်ပခိၣ်ပနၢ်ပသရၣ်သမါ လၢထံဂၤကီၢ်ဂၤဒီး သိၣ်လိက့ၤအဂုာ်ကျဲးစၢး သိၣ်လိက့ၤအဖိဖိခွါလၢ အကစၢ်လံာ်လဲၢ်ထူသနူ ဒီးဒုးနဲၣ်ဝဲလၢသူၣ်ဂ့ၢ်သးကျိၤ ဒုးနဲၣ်ဝဲလၢနီၢ်ခိနီၢ်သးလၢတၢ်ဘူၣ်တၢ်ဘါကလုာ်လုာ်တအိၣ်ဒီးတၢ်ဒူၣ်တၢ်ဆၢရ့လိာ်မုာ်လိာ်အသး, ဒီးပဝဲပအိၣ်လၢထံလီၢ်ကီၢ်ပူၤဒီး ပအိၣ်ဒီးသဝီတဖျၢၣ်ဖျၢၣ်တၢ်လီၢ်တတီၤတီၤဒီး အိၣ်ထဲတၢ်ကွၢ်ဆံးကွၢ်အံၣ်လိာ်သး, ဒီးတနၢ်ပၢၢ်လိာ်သး. အဃိသတးန့ၣ် တၢ်ဝဲန့ၣ်ဒီး ပပှၤကလုာ်တၢ်မုၢ်န့ၢ်သးလီ ပကတုၤကလဲၣ်. အရ့ဒိၣ်လံလၢတၢ်ဆၢကတီၢ်ခဲ ပကဘၣ် ကညီဖိအံၤကဘၣ်သ့ၣ်ညါအရူၢ်, ကသ့ၣ်ညါက့ၤ အကလုာ်ဒၣ်ဝဲဒီး ကသ့ၣ်ညါက့ၤဒၣ်ဝဲအစၢ်ခွဲးစၢ်ယာ် ကကြၢးလၢအိၣ်ဃူအိၣ်ဖိးလိာ်သး ဃူလိာ်ဖိးလိာ်သး, ဒီးဆီၣ်စိဆီၣ်ကမီၤလိာ်သး ဒ်ပှၤသးပှၢ်တဲ ပခိၣ်မ့ၢ်န့ၢ်တဖံးဖျိဂ့ၤလၢပခွါဆီၣ်ပကၠိ, ပတၢ်မ့ၢ်တအိၣ်တယၢၤနာ်က့ဒီး ပှၤပမ့ၢ်တသ့တသိနာ်က့ ပဝဲကဒဲဒဲ ပမ့ၢ်ဃူလိာ်ဆီၣ်လိာ်သးဒီး ပာ်လုၢ်ပာ်ပှ့ၤလိာ်သးဒီး ယဆိကမိၣ်ဒီး ဆၢကတီၢ်ဘၣ်ဝဲလၢ မုၢ်တနံၤလၢ အူနူၣ်တဲဝဲကညီဖိမ့ၢ်သ့ၣ်ညါလီၤသးလၢကညီဖိန့ၣ် မ့ၢ်တၢ်လၢအလီၤဘၣ်ယိၣ်လၢအဂီၢ်ဒီး အဃိသတးန့ၣ်ဒီး ပကမၤကီးလၢဒုၣ်ဒါသူၣ်အုးသးအုးဘျီဘျီ မ့ၢ်ဝဲဒၣ် ပမၤတၢ်ခါဒၣ် နမ့ၢ်က့ၤကွၢ်လၢမဲာ်ကနၣ်လၢနၤဒၣ် ဒုၣ်ဒါကသးအုးအဂီၢ်ဒ်တဲ ဒုၣ်ဒါကသးခုဒီး ဒုၣ်ဒါန့ၣ် ကဂုာ်ကျဲးစၢးမၤလီၤပှီၢ်မၤလီၤဖးပဝဲကညီဖိအါထီၣ်အါထီၣ်န့ၣ်ဒီး ပသမၢအလီၢ်တအိၣ်ဘၣ်မး. အဃိသတးန့ၣ်ဒီး ကညီဖိအဆၢကတီၢ်ဘၣ်လံ ပအိၣ်လၢဖဲလဲၣ်ပူၤန့ၣ်ဒီး ပကဘၣ် ကညီသုးကဘၣ်ကတိၤတၢ်, ဒီးကညီသုးကဘၣ် သ့ၣ်ညါလီၤသးလၢကညီသုးအဆၢကတီၢ်ဘၣ်လံ. ပဒီပုၢ်ဒီဝဲၢ်လၢစံၣ်လၢပျီမ့ၢ်ဂ့ၤ လၢခူလၢဝ့ၢ်မ့ၢ်ဂ့ၤ ဆၢကတီၢ်ဘၣ်လံ, လၢပကဘၣ်ကၠီၣ်မဲာ်အီၣ်နါ, ဒီးကဘၣ်ပာ်သူၣ်ပာ်သးသကိးက့ၤ, လၢမ့ၢ်ဝဲဆၢကတီၢ်ဂ့ၤလၢပဂီၢ်ခဲအံၤ, ပမ့ၢ်တမၤန့ၢ်ဒံးဘၣ်ဒီး ပဒုၣ်ပဒါဟီန့ၣ်ဒီး ကတိၤတိာ်ဖျဲးစၢၤပှၤလၢ ပှၤကညီအါမ့ၢ်ဂ့ၤ အစှၤမ့ၢ်ဂ့ၤ တမ့ၢ်တၢ်ကီတၢ်ခဲလၢသးဂီၢ် တမ့ၢ်တၢ်လီၤဘၣ်ယိၣ်ဘၣ်ဘီဘၣ်. တၢ်လီၤဘၣ်ယိၣ်ဒိၣ်ကတၢၢ်လၢကညီဖိန့ၣ် ကသ့ၣ်ညါလီၤက့ၤသးလၢကညီတခါန့ၣ် မ့ၢ်တၢ်လၢလီၤပျံၤလၢအဂီၢ်. ပကမၤကွၢ်လၢတၢ်လီၤပျံၤလၢပဒုၣ်ပဒါအဂီၢ်ဒီး ပတမၤဘၣ်လီၤ ပမၤက့ၤဒီးတၢ်သးခုလၢပဒုၣ်ဒါအဂီၢ်ဒီး ပကဘၣ်ဆိကမိၣ်က့ၤအီၤမး တၢ်ကျဲတဘိအံၤ. အဃိသတးန့ၣ်ဒီး ဒီပုၢ်ဒီဝဲၢ်မိၢ်ပၢ်သရၣ်သမါဧၢ, အဆၢကတီၢ်ဘၣ်လံလၢ ပကဘၣ်ပာ်သူၣ်ပာ်သးသကိးလၢအဂ့ၤကတၢၢ်, အဝဲန့ၣ်ဒီးတၢ်တခါ, ဒီးမုၢ်ကလၢယတဲမုၢ်ကဘၣ်ဃး KTLA လၢအသုးမုၢ်သံၣ်ဘိန့ၣ်, ယအဲၣ်ဒိးက့ၤတဲကဒီးအသီတဝီလၢမုၢ်ကလၢ ပဒီပုၢ်ဒီဝဲၢ်တဲန့ၣ်ဒီး KTLA သုးမုၢ်သံၣ်ဘိတနီၤသူၣ်ဒ့ဒီသးဒ့ဒီ အဲၣ်ဒိးစံၣ်လၢန့ၣ် အ့ၣ်လီၤစံၣ်လၢန့ၣ် ပမ့ၢ်က့ၤကွၢ်ဒီးစံၣ်တဘျုးတီၤလံမး, ပမ့ၢ်က့ၤကွၢ်လၢ ဒ်သိးအတဲမုၢ်ကဒ်သိးသုးခိၣ်စးလိန့ၣ် ဘၣ်သ့ၣ်သ့ၣ်လၢ ကက့ၤနုာ်လီၤမၤသကိးဒၣ်ဒီး DKBA ဧါ, ဟးထီၣ်ဝဲ DKBA တနီၤ လဲၤလၢ BGF တနီၤ, လဲၤလၢ PC တနီၤ, ဒီးကွၢ် လူၤကွၢ်လၢကျိာ်လူၤကွၢ်လၢစ့န့ၣ် ပှၤသးပှၢ်တဲ န ဟးကွၢ်လၢပှၤကျိာ်ပှၤစ့ဒီး သုတတုၤဖီတၢၣ်ဘၣ် ဒီးသုပှၤကလုာ်တၢ်မိၣ်န့ၢ်သးလီန့ၣ်က့န့ၣ် အတုၤဝဲတန့ၢ် တုၤဝဲတသ့နီတဘျီဘၣ်. အဃိသုဖီၣ်တၢ်စုကဝဲၤဒီး သုမ့ၢ်ပှၤအရ့ဒိၣ်လၢသုထံဖိကီၢ်ဖိအဂီၢ် လၢသုထံဂီၢ်ကီၢ်ဂီၢ်, ဒီးသုလုၢ်သုပှ့ၤဖးဒိၣ်က့ၤ ဒီးသုမ့ၢ်ပှၤတဖုလၢဘၣ်တၢ်နာ်န့ၢ်သုလၢ သုပှၤကလုာ်, ဒီးပှၤကလုာ်စံးတၢ်န့ၣ် တအိၣ်ဒီးတၢ်မဲာ်သူမဲာ်ဂီၤဘၣ်. အဃိသတးန့ၣ်ဒီး ပကသ့ဆိကမိၣ်သကိး ပထံဖိကီၢ်ဖိအတၢ်အဲၣ်ပှၤဒီးတၢ်တူၢ်ဆါခီၣ်ဆါပှၤ, ပထံၣ်ဘၣ်လၢထံကီၢ်တဘ့ၣ်အပူၤန့ၣ် အပူၤကွံာ်ထီဘိတၢ်ကတိၤဝဲန့ၣ် ယတဲ ပထံဖိကီၢ်ဖိဒီးဘိးဘၣ်သ့ၣ်ညါပှၤလၢကျဲအဘိဘိ, ပသရၣ်သမါသရၣ်ဒိၣ်မါထီဒီးဘိးဘၣ်သ့ၣ်ညါလၢတၢ်ဘူၣ်တၢ်ဘါလၢသူၣ်ဂ့ၢ်သးကျိၤလၢတၢ်ဟ့ၣ်ဂံၢ်ဘါ, တနီၤကျါလၢတၢ်သူၣ်အုးသးဆၢ တနီၤကျါတၢ်ဒုးဘၣ်ထွဲလၢကျဲအဘိဘိ, ကြၢးလၢပဖုသူနီၣ်လံၤ ပဖီၣ်တၢ်စုကဝဲၤလၢပပှၤကလုာ်အဲၣ်ဘၣ်ပှၤန့ၣ် ဘိးဘၣ်ထီၣ်ဝဲပှၤလၢကျဲဘိဘိန့ၣ် ပဝဲဟီဒီးပဖီၣ်တၢ်စုကဝဲၤဒီး ပထံၣ်ဒိၣ်လီၤလီၤပသးဒီး ကွၢ်ဖဲအလိၤဘၣ်ပှၤ ကွၢ်ဖဲအမုာ်ဘၣ်ပှၤဒီး ထံဖိကီၢ်ဖိဘၣ်ပျံၤက့ၤပှၤ ပဒုၣ်ပဒါဟီတပျံၤပှၤ ပဒုၣ်ပဒါဟီတပာ်ပှၤလၢတၢ်နီတမံၤ, ပထံဖိကီၢ်ဖိဘၣ်ပျံၤဘၣ်ပှၤ တဲတၢ်လဲၤတၢ်နာ်က့ ဘၣ်ပျံၤလီၤက့ၤအသးခဲလၢာ်ဘျီ. အဃိသတးန့ၣ် ပကဆိကမိၣ်သကိးက့ၤကီးလၢအဂ့ၤတခါမး ဒ်သိးလၢထံဖိကီၢ်ဖိန့ၣ်ဒီး ကသ့ပာ်လုၢ်ပာ်ပှ့ၤပှၤ သ့အဲၣ်ဘၣ်ပှၤ ပကသ့အဲၣ်ဘၣ်အီၤအဂီၢ် ဒီးအဝဲန့ၣ်ဒီး မ့ၢ်တၢ်တခါလၢယကွၢ်ဒီး ယဟ့ၣ်ထီၣ်ယတၢ်ထံၣ်, မ့ၢ်န့ၣ်ဘၣ် ပဒုၣ်ပဒါဒီးတပာ်ပှၤတၢ်နီတမံၤ ပဒုၣ်ပဒါဒီး အပူၤကွံာ်တဲလံဒီး ဒုၣ်ဒါတဲဒၣ် ပပှၤကလုာ်ကညီဖိအဂဲၤထံရူၢ်ကီၢ်သဲးန့ၣ် တလီၤဘျါသးအီၣ်ကိးယၤတမီဘၣ်ဒီး အဃိဒုၣ်ဒါဒီးကတိၤတၢ်ပတီၢ်တုၤလၢန့ၣ်ဒီး အပာ်ပှၤလၢတၢ်မနုၤလဲၣ်, ဒီးပှၤကညီခိၣ်နၢ်ဒၣ် အဝဲန့ၣ် ပယီၤကၠီသးလၢဟဲအိၣ်လၢ အန့ၣ် အမဲရကၤအပူၤလၢ New York ဒီး ယတကိးတဲသးတိၢ်နီၣ်ဒီး တၢ်တဲလၢ တၢ်လၢပှၤကညီခိၣ်နၢ်န့ၣ် သးပာ်ဒံးကပံာ်လၢအပှဲၤလီၤဒီး နအဲၣ်ဒိးကၢဖဲလဲၣ်ကဲထီၣ်ကီးထံးလီၤဒီး အဃိသတးပခိၣ်ပနၢ်အံၤဒီး သုတလီၤဂာ်ကီး ဒုၣ်ဒါထံၣ်အီၤလၢကပံာ်ပှဲၤဒီး သုတလီၤဂာ်ကီးကပံာ်ပှဲၤတဂ့ၤ, ကဆၢထၢၣ်ကီးကိးကျံလၢ်လၢအပှၤကလုာ်အဂီၢ်ဒီး လၢအပှၤကလုာ်တၢ်မိၣ်န့ၢ်သးလီအတၢ်ကွၢ်စိဒီး အဝဲန့ၣ်က့ဖီၣ်ထီၣ်တၢ်စုကဝဲၤဒီး အတၢ်မုၢ်လၢ်တၢ်ကွၢ်စိဒ်လဲၣ်ဒီး ကအိၣ်ကီး ဂၢၢ်ဂၢၢ်တပၢၢ်ဒီး ကိးကျံလၢ်လၢအပှၤကလုာ်အဖီခိၣ်န့ၣ်ဒီး မ့ၢ်ပတၢ်မုၢ်လၢ် ဒီးပတၢ်ဆၢထံၣ်ဘၣ်သပှၢ်တၢၢ်လီၤ. ပမ့ၢ်မၤလီၤပဒုၣ်ပဒါတဲ ပထံရူၢ်ကီၢ်သဲးတလီၤဘျါသးအီၣ်ကိးယၤတမီဘၣ် ပခိၣ်ပနၢ်လီၤဂာ်လၢ အဂဲၤထံရူၢ်ကီၢ်သဲးလီၤဂာ်လၢ ကဘုးဒီး သးအဲၣ်ဒိးကၢဖဲလဲၣ် သးအဲၣ်ဒိးမၤဒ်လဲၣ် ကဲထီၣ်လိၣ်ထီၣ်ကီးထံးဒ်ဒီး ဖျါသးလၢပခိၣ်ပနၢ်တၢ်ထံၣ် ပဒုၣ်ပဒါထံၣ်ဆံးအီၤတခီလီၤဘၣ်. ဒ်သိးပဒုၣ်ပဒါသုထံၣ်ဆံးပှၤတဂ့ၤအဂီၢ်ဒီး ပသုးမုၢ်သံၣ်ဘိမ့ၢ် ထံဖိကီၢ်ဖိမ့ၢ် ပကဃူလိာ်သး ဆီၣ်လိာ်သးဟ့ၣ်ဂံၢ်ဘါသး ကျၢၤမုၢ်ဆူဒုန့ၣ်ဒီး တၢ်လၢပကြၢးပာ်သူၣ်ပာ်သးသကိးအီၤ လၢမုၢ်မဆါတနံၤကညီဖိသ့ၣ်နီၤ, တၢ်လၢယအဲၣ်ဒိးတဲသုန့ၣ်မ့ၢ်ဒၣ်အံၤလီၤ. မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ်, အဝဲန့ၣ်တၢ်လၢပအဲၣ်ဒိးဟ့ၣ်ခီဟ့ၣ်နီၤ KTLA အဖိမုၣ်ဖိခွါ သူၣ်ဒူသးမုာ် ဒီးတကီၢ် ဒီးဃီပပှၤဒီကလုာ်ညါ ပမ့ၢ်တၢ်အရ့ဒိၣ်လံ ဆၢကတီၢ်ဘၣ်လံ. မ့ၢ်ဆါတနံၤမုၢ်မ့ၢ်ဂ့ၤလီၤ. ဖဲတၢ်ဆၢကတီၢ်ဂ့ၤခါ ပကဘၣ်ဂုာ်ဟံးန့ၢ်လီၤ. ပမ့ၢ်တဂုာ်ဟံးန့ၢ်ဒီး တုၤလၢအလဲၤပူၤကွံာ်ပှၤလီၤ တမ့ၢ်တၢ်ညီဘၣ်နီၤ. ယတၢ်တဲ ယတၢ်ဟ့ၣ်ခီဟ့ၣ်နီၤ ယတၢ်တဲတအါတစှၤလၢနၣ်ရံၣ်ဝဲအံၤမ့ၢ်ထဲအံၤ, မ်ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. တၢ်ဘျုး.